တၢ်ဆၢကတီၢ်ခွဲးယာ်တဘျီဒ်အံၤအဃိန့ၣ်လီၤ. ဒီးစံးဘျုးဘၣ်စ့ၢ်ကီးတၢ်အိၣ်ဖှိၣ်သရၣ်သ့ၣ်တဖၣ် ဒီးပှၤလၢဘၣ်မူဘၣ်ဒါ ကရၢခိၣ်ကရၢနၢ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ်လၢဟ့ၣ်ယၤခွဲးယာ် ဒ်သိးယကဘၣ်ဟံးန့ၢ်တၢ်ဆၢကတီၢ်လၢမုၢ်တဟါညါအံၤလၢ မ့ၢ်ဖးဖီတၢ်ဘါန့ၣ်လီၤ. တနံၤဘၣ်တနံၤဘၣ် တသီဘၣ်တသီ ပလဲၤက့ၤဘၣ် ဖံးဘၣ်မၤဘၣ်တၢ်လၢကစၢ်အဘျုးအဖှိၣ် ပူၤဖျဲးဒီးတၢ်အၢတၢ်သီ တၢ်ဘၣ်ဒိဘၣ်ထံး တၢ်ဘၣ်ယိၣ်ဘၣ်ဘီ တၢ်တြီမၤတံာ်တာ်အမျိုးမျိုးကလုာ်အဃိ စံးဘျုးဘၣ်ကစၢ်ယွၤအဒိၣ်မးလီၤ. တကးဒံးဘၣ် စံးဘျုးဘၣ် ပှၤဂီၢ်မုၢ် ယွၤအပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်လၢပှၤ မ့တမ့ၢ်ဘၣ် ခွဲးဒ်အံၤဘၣ် ဆၢကတီၢ်ဒ်အံၤဘၣ်ဒီး ပထံၣ်လိာ်ပသးတညီဘၣ်. ဘၣ်ဆၣ်သနာ်က့န့ၣ် လၢကစၢ်အဘျုးအဖှိၣ်အဃိ ပထံၣ်လိာ်ဘၣ်ပသး ပဘူၣ်သကိးဘါသကိးဘၣ်တၢ် လၢ Line မ့ၢ်ဂ့ၤ လၢ Zoom ဒီး YouTube ဒီး Facebook သ့ၣ်တဖၣ်မ့ၢ်ဂ့ၤ လီၤဘူးလီၤယံာ်ထံလီၢ်ကီၢ်ပူၤ ထံဂၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ် ကိးဒံကိးဂၤဒဲး ပထံၣ်လိာ်ဘၣ်သးလၢ တၢ်ဘူၣ်တၢ်ဘါတကတီၢ်ညါအံၤအဃိ ပစံးဘျုးဘၣ်ကစၢ်အဘျုးအဖှိၣ်ဒိၣ်အမးလီၤ. တကးဒံးဘၣ် ဒူၣ်ဖိထၢဖိ ဒီး ဖိမုၣ်ဖိခွါသ့ၣ်တဖၣ် ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး သ့ၣ်နီၣ်ပှၤလၢတၢ်ထုကဖၣ်တကးဒံးဘၣ် ဟ့ၣ်စုတၢ်နးမၤဘူၣ်သ့ၣ်တဖၣ် တၢ်လၢလိၣ်လၢတၢ်ဘါယွၤကၠိ ဆံဆဲပူသ့ၣ်တဖၣ် ဒီးတၢ်ပီးတၢ်လီလၢအလိၣ်လၢတၢ်အိၣ်ဖှိၣ်အပူၤ တၢ်ဘူၣ်တၢ်ဘါကတီၢ်အပူၤသ့ၣ်တဖၣ် ပှၤလၢအတီခိၣ်ရိၣ်မဲဒီးဘူၣ်သကိးဘါသကိးမၤဘူၣ်တၢ်ကိးဒံကိးဂၤဒဲး ယစံးဘျုးဘၣ်ကိး သုကိးဒံကိးဂၤဒဲး သုသ့ၣ်ညါပှၤသနာ်က့ သုဟ့ၣ်ပှၤတၢ်မၤဘူၣ် လၢပတဆိကမိၣ်ဘၣ်သ့ၣ်တဖၣ်အဃိ ပစံးဘျုးဘၣ်သုကိးဂၤဒဲးလီၤ. မ်ကစၢ်အဘျုးအဖှိၣ်ကထုးထီၣ်ကလီၤဘၣ်လၢသုလိၤ ဒ်သုဟ့ၣ်တၢ်အသိး ကဒိးန့ၢ်အါန့ၢ်ဒံးအလီၢ် တၢ်ဖံးတၢ်မၤတၢ်လဲၤတၢ်က့ၤ တၢ်အိၣ်ဆိးမ့ၢ်ဂ့ၤ လၢဒူၣ်ဖိထၢဖိလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ တၢ်ဃုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်ခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ် လၢပဝဲ ဆီထံသီတၢ်အိၣ်ဖှိၣ်အခၢၣ်စး ယဆၢဂ့ၤဆၢဝါသုဒီးယဘါထုကဖၣ်သု ဒီး တၢ်ဘျုးဒိၣ်မးလီၤ. ကိးဒံကိးဂၤဒဲး ယအဲၣ်ဒိးတဲဒ်န့ၣ်လီၤ. တနံၤညါအံၤ ပမ့ၢ်ကွၢ်လၢ တၢ်အိၣ်သးအဖီခိၣ်စ့ၢ်ကီး ပထံပူၤ ထံကီၢ်အပူၤစ့ၢ်ကီး တၢ်တမုာ်တခုၣ်တကးဒံးဘၣ် လၢတၢ်ဆူၣ်တၢ်ဆါသ့ၣ်တဖၣ်စ့ၢ်ကီး အိၣ်ဝးတရံးပှၤ သနာ်က့ကစၢ်အဘျုးအဖှိၣ်အဃိလီၤ. ပဝဲပအိၣ်ဘၣ်လၢ တၢ်အိၣ်ဖှိၣ်အဂၢၢ်အပူၤ ပဟဲဘူၣ်သကိးဘါသကိးဘၣ်တၢ် တဘျီဘၣ်တဘျီလၢကစၢ်အဘျုးအဖှိၣ်အဃိ တၢ်စံးဘျုးဘၣ်ကစၢ်အဘျုးအဖှိၣ် မ်ယွၤမံၤဘၣ်တၢ်စံးထီၣ်ပတြၢၤတဘိယူၢ်ဃီန့ၣ်တက့ၢ်. ပှၤစကီးတလဲၣ်သးပှၢ်တဂၤ တ့လီၤချံတဘ့ၣ် ဒ်သိးကလဲၤဆှၢတၢ်လၢပှၤလဲၤတၢ်ဖိတဖၣ်အဂီၢ်လီၤ. တနံၤတခီ ပှၤလဲၤတၢ်ဖိအကျါန့ၣ် သးစၢ်တဂၤထံၣ်ဝဲ လၢသးပှၢ်အံၤအနီၢ်ဝၤတဘ့ၣ် အမံၤကွဲးလီၤအသး faith တၢ်နာ်, ဒီးလၢအန့ၣ်တဘ့ၣ်တခီန့ၣ် ကွဲးလီၤလၢ work တၢ်မၤလီၤ. အဝဲကွၢ်ဝဲဒီးမ့ၢ်တၢ်လီၤဆီလၢအဂီၢ်, ဒီးသံကွၢ်ဝဲသးပှၢ်လီၤ. သးပှၢ်တဂၤန့ၣ်တဲဝဲဒ်လဲၣ်, ဒ်အမ့ၢ်ပှၤခရံာ်ဖိလီၤတံၢ်လီၤဆဲး လၢတၢ်ကူမံၤဒဲးအဃိ အဝဲသူၣ်ခုသးခု လၢအဝဲဒိးန့ၢ်ဘၣ်အခွဲးအယာ်လၢကကူးဘၣ်အသးအဃိ, ဒီးတဲဝဲလၢအကဒုးနဲၣ်ပှၤလဲၤတၢ်ဖိတဂၤန့ၣ်လီၤ. ဒီးသးပှၢ်အံၤဟံးန့ၢ်ထီၣ်နီၢ်ဝး ကွဲးလီၤအသးလၢတၢ်မၤတခါဒီး အဝဲဝ့ၤဝဲ ဝးဝဲအချံဆူၣ်ဆူၣ်, ဘၣ်ဆၣ်သနာ်က့ အချံန့ၣ် တရံးဒၣ်အသးလၢအလီၢ်အလီၢ် တဘၣ်တလဲၤဆူညါဘၣ်. အဝဲဂုာ်ကျဲးစၢးဝး လၢလၢာ်ဂံၢ်လၢာ်ဘါ ဘၣ်ဆၣ်သနာ်က့ အချံန့ၣ်တရံးဒၣ်အသးဒ်န့ၣ်လီၤ. တလဲၤဝဲဆူညါစ့ၢ်ကီးဘၣ်. ဒီးပာ်လီၤဝဲအနီၢ်ဝၤခံဒီး အဝဲဟံးန့ၢ်ကဒီးဝဲအနီၢ်ဝၤတခါလၢ ကွဲးဒံးဃာ်တၢ်နာ် faith ဒီးဝးဝဲအချံဆူၣ်ဆူၣ်, ဘၣ်ဆၣ်တလဲၤလၢညါဘၣ်, တရံးအသးဝ့ၤဝီၤအသးဒ်န့ၣ်လီၤ. ဒီးသးပှၢ်အံၤဟံးန့ၢ်ထီၣ်ဝဲ နီၢ်ဝၤခံဘ့ၣ်စလၢာ် faith နီၢ်ဝၤတဘ့ၣ်ဒီး work နီၢ်ဝၤတဘ့ၣ်ခံဘ့ၣ်စလၢာ် အဝဲ ဝးဝဲချံအခါန့ၣ် အချံန့ၣ် လဲၤအသးချ့မးဂ့ၤမး ဒီးလဲၤဆူညါန့ၣ်လီၤ. ဒီးဖဲန့ၣ်အခါန့ၣ် အဝဲတဲဝဲဒ်လဲၣ်, တဲဘၣ်ဝဲပှၤသးစၢ်တဂၤအံၤ, နထံၣ်ဧါ work နီၢ်ဝၤဒီး faith နီၢ်ဝၤခံဘ့ၣ်, ယပာ်ဖှိၣ်သကိးဒီး ယဝးချံအခါန့ၣ် ချံတဘ့ၣ်န့ၣ် လဲၤတၢ်ဂ့ၤဂ့ၤဘျၢဘျၢ ဒီးလဲၤတၢ်ချ့မးလီၤ. ဒ်န့ၣ်အသိး ပဝဲပတၢ်အိၣ် အဝဲအံၤန့ၣ် မ့ၢ်ဒၣ် ပဝဲခရံာ်ဖိတဂၤအတၢ်အိၣ်မူအိၣ်ဂဲၤအကျဲန့ၣ်လီၤ. ပမ့ၢ်ပာ်ဖှိၣ်လၢတၢ်နာ်ဒီးတၢ်မၤန့ၣ် ပဝဲခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် ကဘၣ်ဆိၣ်ဂ့ၤဆိၣ်ဝါဝဲလီၤ. မ့တမ့ၢ် မ့ၢ်တအိၣ်ဒီးတၢ်နာ်န့ၣ်ဒီး လီၤဂာ်ဒ်ပှၤသံတဂၤန့ၣ်လီၤ. ဒီးပမ့ၢ်ကွၢ် ဒီးသးပှၢ်တဂၤအံၤ အဃိသးပှၢ်တဂၤအံၤ အဝဲပာ်ဖျါထီၣ်ဝဲ တၢ်နာ်လၢတၢ်ဖံးတၢ်မၤအပူၤ, ဒ်သိးပှၤထံၣ်အီၤ ပှၤကသ့ၣ်ညါလၢအဝဲမ့ၢ်ခရံာ်ဖိတဂၤန့ၣ်လီၤ. တဘျီ ဖဲမၢက ဖိဒိၣ်ခွါတဂၤဖးထီၣ်ဝဲလံာ်စီဆှံ ယအဲၣ်ဒိးက့ၤဖးက့ၤအသီ, ယကဖးန့ၣ် လံာ်ယိၤဟၣ်အဆၢဖးဒိၣ် 2 အဆၢဖိ 17 ဒ်န့ၣ်အသိး တၢ်နာ်မ့ၢ်တအိၣ်ဘၣ်ဒီးတၢ်မၤဒီး, ဒီးမ့ၢ်တၢ်သံလၢအကစၢ်ဒၣ်ဝဲလီၤ. ဘၣ်ဆၣ်ဒီးပှၤတဂၤဂၤလၢကစံးနဲဒ်အံၤ, နအိၣ်ဒီးတၢ်နာ်, ယဲယအိၣ်ဒီးတၢ်မၤလီၤ. လၢပမ့ၢ်ဆဲးဖးကဒီး 18 န့ၣ်, တၢ်မၤတၢ်တအိၣ်ဘၣ်ဒီးဒုးနဲၣ်ယၤလၢနတၢ်နာ်တက့ၢ်. ဒီးယကဒုးနဲၣ်နၤလၢယတၢ်နာ်လၢယမၤတၢ်အဃိလီၤ. ပမ့ၢ်ကွၢ်လၢ မုၢ်မဆါတနံၤအံၤန့ၣ် ပကထံၣ်ဘၣ်ပှၤကိးဂၤဒဲး ပကဘၣ်နာ်ယွၤ ပကဘၣ်မၤဝဲဒ်ကစၢ်အတၢ်ဘၣ်အသးန့ၣ်လီၤ. တဘျီတခီၣ် ပဘၣ် ပဝဲတဘျီတခီၣ်ပတၢ်နာ်စှၤအဃိန့ၣ် လၢတၢ်တဆိကမိၣ်ဘၣ်န့ၣ် ကဲထီၣ်တၢ်တံာ်တာ်သ့ၣ်တဖၣ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. တဘျီသရၣ်မုၣ်အိၣ်ဝဲတဂၤ အဝဲန့ၣ်ဖျိထီၣ်ဝဲလံာ်စီဆှံကၠိ, ဘၣ်ဆၣ်သနာ်က့ အဝဲသဲးလိာ်ဝဲဆံးဆံးလၢဟံၣ်န့ၣ်လီၤ. ဒီးဖဲန့ၣ်အတံၤသကိးတဂၤသံကွၢ်အီၤ, နထီၣ်လံာ်စီဆှံကၠိဘၣ်မနုၤအဃိ နသဲးလိာ်ဃုာ်ဆံးဆံးလဲၣ်. ဒီးအဝဲစံးဝဲဒၣ်, ယဲယနာ်ယွၤစ့ၢ်ကီးလီၤ. ဘၣ်ဆၣ်အလီၢ်အိၣ်လၢ ပကဘၣ်မၤတၢ်စ့ၢ်ကီးလီၤ. အဃိဘၣ်ဃးဒီး တၢ်ဂ့ၢ်ဒ်အမ့ၢ် မူလၢတၢ်နာ်ဒီးတၢ်မၤ, မူလၢတၢ်နာ်ဒီးတၢ်မၤ. ယနီၤဖးလီၤတၢ်နီၤဖးခံဘီလီၤ. တၢတတီၤန့ၣ် တၢ်အိၣ်မူလၢအနာ်န့ၢ်လီၤသး, တၢ်အိၣ်မူလၢအနာ်န့ၢ်လီၤသး. လၢခံတတီၤန့ၣ် တၢ်အိၣ်မူလၢအနာ်ယွၤဒီးအိၣ်ဒီးတၢ်မၤ, တၢ်အိၣ်မူလၢအနာ်ယွၤဒီးအိၣ်ဒီးတၢ်မၤ. ဖဲပမ့ၢ်ကွၢ် 1 ၡမူၤအ့လး အဆၢဒိၣ် 17 အဆၢဖိ 43 န့ၣ် ပထံၣ်ဘၣ်လီၤ. ပှၤဖလံၡသၣ်ဖိအထီအိၣ်ဃုပျၢ်တထါ အိၣ်ဝဲဒီးတၢ်နာ်န့ၢ်လီၤအသးလၢကဒုးတၢ်အဂီၢ်, ဒီးခီဖျိလၢအဝဲအိၣ်ဒီးတၢ်နာ်လီၤအသး, ပာ်ထီၣ်ထီလီၤအသးအဃိန့ၣ် တၢ်ဒုးတဘျီအံၤ အတၢ်အိၣ်မူကတၢၢ်ကွံာ်လီၤ. အဃိပဝဲခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် မ်ပသုတမၤဒ်စီၤကၤလယၤအသိးန့ၣ်တဂ့ၤ. အဝဲန့ၣ်မ့ၢ်လၢ အဝဲနာ်န့ၢ်လီၤအသး အဃိန့ၣ် အတၢ်အိၣ်မူဘၣ်ကီဘၣ်ခဲလီၤ. ပထံၣ်ဘၣ်လီၤ. မ့မ့ၢ်စီၤဒၤဝံးဖိန့ၣ် မ့ၢ်ပှၤတဂၤလၢအစူၢ်နာ်ယွၤနၢ်, ဒီးလၢကစၢ်အဂံၢ်ဘါ အဝဲမၤနၢၤဝဲ ပှၤအထီအိၣ်ဃုပျၢ်တထါ ဒ်စီၤကၤလယၤတဂၤအသိးန့ၣ်လီၤ. ကစၢ်အိၣ်ဒီးအီၤ မ့ၢ်လၢအဝဲနာ်ကစၢ်ယွၤအဃိန့ၣ်လီၤ. ပထံၣ်ဘၣ်လီၤ Titanic ကဘီတဘ့ၣ်အံၤ, ပှၤဘီကဘီခိၣ်တဂၤန့ၣ် အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ဒီးအကျိၣ်စ့အိၣ်အါမး, ဒီးအဝဲအိၣ်ဒီးတၢ်နာ်န့ၢ်လီၤအသးလၢအဝဲဘီထီၣ်ကဘီတဘ့ၣ်အံၤလီၤ. ဒီးကွၢ်ဝဲအကဘီတဘ့ၣ်ဃံလၤ, ဒီးတၢ်ခဲလၢာ်လၢပှဲၤဝဲလီၤ. ဒီးစံးဝဲဒၣ်ကဘီဝဲအံၤ တဘၣ်တဲလၢကဟးဂီၤတဂ့ၤ, ကစၢ်ယွၤဒၣ်လဲာ်မၤဟးဂီၤအီၤတန့ၢ်ဘၣ်. ဒီးဖျါလၢအဝဲပာ်ကဖှိအသး, ဒီးပာ်ထီၣ်ထီအသးလၢအဝဲတၢ်နာ်န့ၢ်လီၤအသးလၢ အတၢ်ပီးတၢ်လီလၢအဝဲသူဝဲတဖၣ်လီၤ. မ့ၢ်ကွၢ်လၢကဘီဖီခိၣ်န့ၣ် တၢ်အိၣ်ခဲလၢာ်လီၤ. နမ့ၢ်အီၣ် နအဲၣ်ဒိးအီၣ်နဆၣ်မ့ၢ် နအဲၣ်ဒိးကူထံဧါမ့ၢ် နအဲၣ်ဒိးလဲၤလၢ ဒ်ကးပှဲၤယိာ်စၢ်မ့ၢ် ဒ်န့ၣ်စၢ်မ့ၢ် stage show လိာ်စၢ်မ့ၢ် အိၣ်ဧါ, ပှၤဒ့တၢ်သ့ၣ်တဖၣ်လၢအိၣ်, ပှၤဂဲၤကလံၤသ့ၣ်တဖၣ်လၢအိၣ်, လၢတၢ်အီၣ်တၢ်အီ, နမ့ၢ်အဲၣ်ဒိးအီၣ်တၢ်မနုၤမနုၤခဲလၢာ်အိၣ်, လၢပှၤအဲၣ်ဒိးကူထံ, မ့ၢ်အဲၣ်ဒိးမၤထီၣ်လဲၤကသုၣ်ကသီလၢတၢ်လီၢ်တၢ်ကျဲခဲလၢာ် လၢပှဲၤပှဲၤအဝဲမၤတံာ်ဃာ်ဝဲခဲလၢာ်အဃိန့ၣ် အဝဲကပာ်ကဖှိအသးလၢအဝဲကဘီအံၤ အဝဲနာ်န့ၢ်လီၤဝဲအသးလၢတၢ်ဖိတၢ်လံၤ တၢ်ပီးတၢ်လီလၢအဝဲသူဝဲတဖၣ်န့ၣ် ထဲအဂ့ၢ်အဃိန့ၣ် တဲဝဲလၢ ဟးဂီၤဝဲတသ့ဘၣ်. ကစၢ်ဒၣ်လဲာ် ကစၢ်ယွၤဒၣ်လဲာ်မၤဟးဂီၤတန့ၢ်ဘၣ်. အဝဲဖျါဝဲလၢအဝဲနာ်န့ၢ်လီၤအသး, ဒီးကဘီဝဲအံၤ အိၣ်တၢ်အမျိုးမျိုးအဃိန့ၣ်လၢအဝဲ အထင်ကြီးလီၤအသးမး ပာ်ဒိၣ်လီၤအသး, ဒီးအဝဲပာ်လီၤကဘီဆူထံကျါဖဲ 1912 လါအ့ဖြ့ၣ် 14 သီန့ၣ်လီၤ. ဒီးကဘီအံၤစးထီၣ်နီၤဝဲအခါဂ့ၤဂီၢ်လီၤ. ဘၣ်ဆၣ်သနာ်က့ဖဲတၢ်ဆၢကတီၢ်တကတီၢ်န့ၣ် လၢအမဲာ်ညါန့ၣ် အဝဲထံၣ်ဆိဝဲထံသကၤကစၢၢ်, ဒီးလဲၤတိၢ်ဘၣ်ဝဲ ဒီးကဘီအံၤလီၤဘျၢဝဲလီၤ. ပှၤသံအါမးလီၤ. လၢပှၤကဘီခိၣ်တဂၤ မ့ၢ်လၢ ပှၤကဘီခိၣ်တဂၤအံၤအတၢ်အိၣ်မူမ့ၢ် တၢ်အိၣ်မူလၢအနာ်န့ၢ်လီၤအသးအဃိန့ၣ် ထံၣ်ဘၣ်ဝဲတၢ်ကီတၢ်ခဲလီၤ. အဃိပဝဲခရံာ်ဖိတဖၣ် ပမ့ၢ်အိၣ်ဒီးတၢ်နာ်န့ၢ်လီၤ ပသးဖဲပမၤဖဲပသးန့ၣ် မုၢ်တနံၤပကထံၣ်ဘၣ်တၢ်ကီတၢ်ခဲသပှၢ်ကတၢၢ်န့ၣ်လီၤ. တဘျီ George Wanamaker အဝဲမၤတၢ်လၢအပၢ်အသကိး, ဒ်အမ့ၢ်တၢ်မၤလၢအပာ်လီၤအုတ်ခဲတဖၣ်အတၢ်မၤလီၤ. အပၢ်သံဝံၤအလီၢ်ခံ အဝဲမၤဝဲကဒီးတၢ်မၤအသီလၢအမ့ၢ်ဝဲ ပှၤလဲၤကူၣ်လဲၤကၤတၢ်တဂၤလီၤ. ဒီးလၢအတၢ်မၤတဖၣ်န့ၣ် အဝဲမၤဝဲ လၢာ်ဂံၢ်လၢာ်ဘါလၢတၢ်ဂုာ်ကျဲးစၢးအဃိန့ၣ် အဝဲဒိးန့ၢ်ဘၣ်ဝဲအဘူးအလဲသ့ၣ်တဖၣ်, ဒီးအဝဲမၤဘူးဝဲလၢဝ့ၢ် Philadelphia ဖဲပှၤကသူတမံၤမံၤအဂီၢ် လၢပှၤသူၣ်ဘီၣ်သးစၢ်ထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. တကးဘၣ် အိၣ်ဒီးတၢ်နာ်လၢ အဝဲကကဲထီၣ် ပှၤကဲဒိၣ်တဂၤလၢအနံၣ် 10 အတီၢ်ပူၤန့ၣ် အဝဲကဘၣ်ကဲထီၣ် millionaire တဂၤ, ဒီးအဝဲ ဂုာ်ကျဲးစၢးဝဲ, ဒီးလၢခံအဝဲကဲထီၣ်ဝဲပှၤလဲၤကူၣ်လဲၤကၤတၢ်အခိၣ်လီၤ. ခီဖျိလၢအတၢ်ကတိၤလၢအမ့ၢ် ဆိကမိၣ်ကျဲးစၢးဒီးနာ်ဝဲယွၤ, ထီဘိအဝဲတဲဝဲဒ်န့ၣ်လီၤ. ထီဘိတဲဝဲန့ၣ် ဆိကမိၣ်ကျဲးစၢးဒီးနာ်ယွၤတက့ၢ်. အဃိန့ၣ် လၢခံအဝဲကဲလီၤဝဲ ပှၤထူးပှၤတီၤတဂၤ လၢအဝဲမုၢ်လၢ်ဝဲအသိးန့ၣ်လီၤ. ပထံၣ်ဘၣ်လီၤ အဝဲနာ်ဝဲ ဒီးအဝဲမ့ၢ်န့ၣ် ပာ်ဒိၣ်ကစၢ်ယွၤ လၢတၢ်ကိးမံၤဒဲးန့ၣ် အဝဲကျဲးစၢးဝဲလၢတၢ်နာ်ကစၢ်ယွၤအပူၤအဃိန့ၣ် အဝဲကဲထီၣ်ပှၤထူးပှၤတီၤဒ် ပှၤကဲဒိၣ်တဂၤဒ်အဝဲဆၢမုၢ်လၢ်ဝဲအသိးလီၤ. အဃိန့ၣ် ပဝဲခရံာ်ဖိသ့ၣ်တဖၣ်, ပဝဲပှၤဂီၢ်မုၢ်ဖိသ့ၣ်တဖၣ်, ပသုတမ့ၢ်ဖိသ့ၣ်တဖၣ်လၢအနာ်တၢ်စှၤ, ဒီးပကဘၣ်နာ်ထီၣ်, ပကဘၣ်နာ်အါထီၣ်လၢပတၢ်အိၣ်မူအပူၤ, အါန့ၢ်ဒံးအလီၢ် ပကဘၣ်ဂုာ်ကျဲးစၢးန့ၣ်လီၤ. ပမ့ၢ်ကွၢ်စီၤဒၤနံးယ့လးအတၢ်အိၣ်မူ, အဝဲလဲၤဝဲလၢတၢ်မ့ၢ်တၢ်တီအပူၤလီၤ. ဖဲအဝဲတနံၤန့ၣ် အဝဲသၢဘျီ အဝဲဘါထုကဖၣ်တၢ်နာ်ကစၢ်ယွၤ, ဒီးတနံၤန့ၣ် စီၤပၤအနီၢ်ကစၢ်ဒၣ်ဝဲတဲဝဲလၢ ပှၤကိးဂၤဒဲးန့ၣ် ကဘၣ်ဘူၣ်ထီၣ်ဘါထီၣ်တၢ်ဂီၤထူလၢအမၤန့ၣ်လီၤ. ဘၣ်ဆၣ်သနာ်က့န့ၣ် အသကိးဒ်အမ့ၢ် စီၤၡၤဒြး, စီၤမ့ၡး, စီၤအဘ့းဒ့နေကိးသၢဂၤန့ၣ် အိၣ်ဒီးတၢ်နာ်ယွၤလၢလၢပှဲၤပှဲၤအဃိန့ၣ် အဝဲတဘူၣ်ထူဘါယွၤလၢတၢ်ဂီၤထူတခါန့ၣ်ဘၣ်. ဖဲန့ၣ်စီၤပၤန့ၣ် အသးဒိၣ်ထီၣ်ဆူၣ်ဆူၣ်ဒီး အဝဲမၤကဲၤလီၤမ့ၣ်အူ, မၤကဲၤမလီၤမ့ၣ်အူန့ၣ် ဆူၣ်န့ၢ်ဒံးအဆးနွံဆး, ဒီးလၢလံာ်စီဆှံပာ်ဖျါဝဲ ပှၤလၢအလဲၤတ့ၢ်လီၤပှၤသၢဂၤအံၤလၢမ့ၣ်အူအပူၤန့ၣ် မ့ၣ်အူပျ့ၤဘၣ်အီၤဒီးသံဝဲဒၣ်န့ၣ်လီၤ. ဘၣ်ဆၣ်ဒီးပှၤသၢဂၤအံၤ အဝဲသ့ၣ်မ့ၢ်ပှၤလၢအနာ်ယွၤလၢလၢပှဲၤပှဲၤအဃိန့ၣ် လၢမ့ၣ်အူပူၤဒၣ်လဲာ်န့ၣ် ကစၢ်ယွၤအိၣ်ဒီးအီၤ, ဒီးအခိၣ်သူတဘိဒၣ်လဲာ် မ့ၣ်အူတအီၣ်ဘၣ်န့ၣ် ပထံၣ်ဘၣ်လီၤ. မ့ၢ်လၢအနာ်ယွၤအဃိန့ၣ်လီၤ. လၢခံတခါ တၢ်နီၤဖးခံတီၤတတီၤန့ၣ် ပထံၣ်ဘၣ်လၢ တၢ်အိၣ်မူလၢအနာ်ယွၤအိၣ်ဒီးတၢ်မၤ, တၢ်အိၣ်မူလၢအနာ်ယွၤအိၣ်ဒီးတၢ်မၤ, ဖဲလံာ်မၤကူးအဆၢဒိၣ် 2 ဆၢဖိ 3, ဒီးမ့ၢ်ပမ့ၢ်ဖးဆူညါန့ၣ် ပကထံၣ်ဘၣ်န့ၣ်လီၤ. ကစၢ်ခရံာ်ဟဲလီၤဆူဟီၣ်ခိၣ် အဝဲစံၣ်တဲၤတဲလီၤတၢ်, မၤဘျါတၢ်, သူၣ်က့ၣ်သီက့ၤတၢ်, ဒီးအဝဲမၤဘျါက့ၤပှၤဆူးပှၤဆါအကလုာ်ကလုာ်, ဒီးမၤမူထီၣ်က့ၤပှၤသံတဖၣ်န့ၣ်လီၤ. ဖဲအဝဲလဲၤဝဲလၢကပ့းရနီၣ် လၢဟံၣ်တဖျၢၣ်အပူၤန့ၣ် ပှၤဂီၢ်မုၢ်သ့ၣ်တဖၣ်အိၣ်အါအါဂီၢ်ဂီၢ်လီၤ. အဃိန့ၣ် လၢကျဲန့ၣ် တၢ်လီၢ်တအိၣ်လၢကဘၣ်နုာ်လီၤလၢဟံၣ်ပူၤဘၣ်. ဟံၣ်တဖျၢၣ်န့ၣ် ပှဲၤကတံာ်ကတၢၢ်န့ၣ်လီၤ. ဖဲန့ၣ် ပှၤလွံၢ်ဂၤဟဲစိာ်ဝဲ ပှၤသံတခီပၤတဂၤ, ဒီးသးကလဲၤဝဲ, သးကလဲၤစိာ်ဝဲဆူကစၢ်ခရံာ်အအိၣ်လီၤ. မ့ၢ်လၢပှၤဂီၢ်မုၢ်သ့ၣ်တဖၣ်အိၣ်ကတံာ်ကတၢၢ်လၢကျဲအဃိန့ၣ် အဝဲသ့ၣ်လဲၤဝဲဆူ ဟံၣ်ညါပူၤတန့ၢ်ဘၣ်အဃိ အဝဲသ့ၣ်လဲၤဝဲဆူဟံၣ်အခိၣ်ဒူန့ၣ်လီၤ. တၢ်လၢကီၢ်ပလဲးစတၢ်န့ၣ် အဝဲသ့ၣ်တဖၣ်ဘီဟံၣ်အခိၣ်ဒူန့ၣ်မ့ၢ်ဒၣ် အိၣ်ဒၣ်ဘျၢဘျၢလီၤ. လၢဟံၣ်ဖိဃီဖိသ့ၣ်တဖၣ် ဖဲလါကပီၤတၢ်ခိၣ်သဝံအသးအဆၢကတီၢ်န့ၣ် အဝဲသ့ၣ်ကအိၣ်ကသုကသီ, ကအိၣ်သကိး ကအိၣ်ကဟၢလီၤအသးလၢဟံၣ်ခိၣ်ဒူအဝဲသ့ၣ်ဘီဝဲလီၤ. လၢဝ့ၢ်တကူၣ်လၢပထံၣ်ဘၣ်လီၤ လၢတၢ်လီၢ်တနီၤနီၤန့ၣ် ဟံၣ်သ့ၣ်တဖၣ်အဝဲဘီဝဲဒၣ်ဘျၢဘျၢဖိလီၤ. ဖဲန့ၣ်ပထံၣ်ဘၣ်တနီၤနီၤထီၣ်လီၤဝဲ ဒ်စလီသ့ၣ်, တနီၤနီၤထီၣ်လီၤဝဲ area ဒိၣ်သ့ၣ်တဖၣ်, တနီၤနီၤန့ၣ် အဝဲသူၣ်တံၢ်ဃာ်ဝဲဖီအမုၢ်ဖီအကိသ့ၣ်တဖၣ်မၤ သူၣ်တံၢ်ဃာ်ဝဲဒီး မၤဖျါဃံဖျါကလၤ မၤဂ့ၤမၤဘၣ်တံၢ်ဃာ်ဝဲန့ၣ် ပထံၣ်ဘၣ်လီၤ. ဒ်န့ၣ်အသိး အဝဲသ့ၣ်တဖၣ်စ့ၢ်ကီး အဟံၣ်ခိၣ်ဒူန့ၣ်အိၣ်ဒၣ်ဘျၢဘျၢလီၤ. တၢ်အဃိန့ၣ် ပှၤသံတခီပၤတဂၤန့ၣ် ပှၤလဲၤစိာ်ဆူ ပှၤလွံၢ်ဂၤလဲၤစိာ်ဆူဟံၣ်ခိၣ်ဒူအဖီခိၣ်, ဒီးမၤထူၣ်ဖျိဟံၣ်အခိၣ်ဒူ, ဒီးစၢၤလီၤဝဲလၢကစၢ်ခရံာ်အအိၣ်အဖီခိၣ်, ဒီးကစၢ်ခရံာ်ထံၣ်ဝဲ, ဒီးစံးဝဲဒၣ်, ဖိဧၢ, နတၢ်နာ်မၤဘျါက့ၤနၤလံ. ဂဲၤဆၢထၢၣ်ဒီးစိာ်ထီၣ်နလီၢ်မံဒီးက့ၤက့ၤတက့ၢ်. ပှၤသံတခီပၤတဂၤန့ၣ် လၢတၢ်စံးဘျုးစံးဖှိၣ် ဒီးတၢ်သူၣ်ခုသးခု, ဒီးအဝဲဂဲၤဆၢထၢၣ်ဒီးဘျါက့ၤဝဲန့ၣ်လီၤ. ခီဖျိလၢအဝဲသ့ၣ်အိၣ်ဒီးတၢ်နာ်နီၢ်နီၢ်, ယွၤနီၢ်နီၢ်အဃိန့ၣ် အတၢ်ဆါဟါမၢ်ကွံာ်ဝဲလီၤ. အဃိလၢပတၢ်အိၣ်မူပူၤ ပဘၣ်အိၣ်ဒီးတၢ်နာ်ယွၤန့ၣ်လီၤ. ဒီးပထံၣ်ဘၣ်စ့ၢ်ကီး ဝံဃဘးကူာ်စံးဝဲဒၣ်ဒ်လဲၣ်, ယွၤယကစၢ်မ့ၢ်ယဂံၢ်ယဘါ, ဝံဃဘးကူာ် အဝဲအိၣ်ဒီးတၢ်နာ်လၢလၢပှဲၤပှဲၤ လဲၤတၢ်လၢကစၢ်ယွၤအဂံၢ်အဘါအဃိန့ၣ်, ပထံၣ်ဘၣ်လၢ အဝဲမ့ၢ်ဝံတၢ်လၢအမံၤဟူသၣ်ဖျါ, ဒီးပှၤအါဒံအါဂၤ ပာ်ကဲအီၤ, ဒီးအဝဲန့ၢ်ဘၣ်တၢ်လၤတၢ်ကပီၤ, မံၤသးလၤကပီၤလၢကစၢ်ဒီးပှၤကညီအမဲာ်ညါန့ၣ်လီၤ. လၢပတၢ်အိၣ်မူန့ၣ် ပမ့ၢ်တအိၣ်ဒီးယွၤအဂံၢ်အဘါဘၣ်ဒီး, ပတၢ်အိၣ်မူန့ၣ်ကဘၣ်ကီဘၣ်ခဲ, ပကဘၣ်ကွၢ်ဆၢၣ်မဲာ်လၢတၢ်ကီတၢ်ခဲန့ၣ်လီၤ. ဒ်ပစံးတၢ် ပတၢ်ဂ့ၢ်စံးဘၣ်ပှၤအသိး, မူလၢတၢ်နာ်ဒီးတၢ်မၤအသိးန့ၣ်, တၢတဘီစံးဘၣ်ပှၤ မူလၢတၢ်နာ်အဃိ ပကဘၣ်မ့ၢ်ဖိသ့ၣ်တဖၣ်လၢကွၢ်ထီၣ်ဆူမိၢ်ပၢ်အအိၣ်, ဒီးနာ်ဝဲဒ်သိးပှၤခရံာ်ဖိတဖၣ်စ့ၢ်ကီး ကြၢးစူၢ်က့ၤနာ်က့ၤပှၤလၢမူခိၣ်လၢာ်လၢာ်ဆ့ဆ့လီၤ. တကးဒံးဘၣ် ပမ့ၢ်အိၣ်ဒီးတၢ်နာ်န့ၣ် ပကနီၤကတၢ်ကစံးလၢ ကစၢၢ်သူၣ်ကွံာ်အသးဆူပီၣ်လဲၣ်န့ၣ်ဒီး ကသူအသးသပှၢ်တၢၢ်န့ၣ်လီၤ. အဃိပမ့ၢ်အိၣ်ဒီးတၢ်နာ်နီၢ်နီၢ်န့ၣ် ပကမ့ၢ်ပှၤမၤနၢၤတၢ်န့ၣ်လီၤ. လၢခံဘီတဘီန့ၣ် ပဘၣ်လၢမူလၢတၢ်မၤ, ပကဘၣ်အိၣ်ဒီးတၢ်အိၣ်မူလၢအနာ်ယွၤ ဒီးအိၣ်ဒီးတၢ်မၤ. ဒ်န့ၣ်အသိး ပမ့ၢ်အိၣ်မူလၢတၢ်မၤန့ၣ် ပမ့ၢ်ပှၤခရံာ်ဖိဘၣ်ဆၣ်တၢ်နာ်မ့ၢ်အိၣ်န့ၣ် ပတၢ်မၤစ့ၢ်ကီး အကါဒိၣ်ဝဲ ဒီးဘၣ်လီၤဘၣ်စး ဒီးကစၢ်ဆိၣ်ဂ့ၤဝဲလီၤ. ခီဖျိလၢပဃ့တၢ်လၢယွၤအအိၣ် ပမ့ၢ်တမၤန့ၣ်န့ၣ် တဃ့တၢ် ပဃ့တၢ်န့ၣ်မ့ၢ်တၢ်ကလီကလီလီၤ. အဃိန့ၣ် တၢ်နာ်မ့ၢ်အိၣ်န့ၣ် ပကမၤန့ၢ်တၢ်ဆိၣ်ဂ့ၤသပှၢ်တၢၢ်လီၤ. အဃိပကမ့ၢ်ဖိသ့ၣ်တဖၣ်လၢ အအိၣ်ဒီးတၢ်နာ်အဒိၣ်အယိာ်တကးဒံးဘၣ် ပကဘၣ်ပိာ်ထွဲစ့ၢ်ကီးကစၢ်အတၢ်မၤစ့ၢ်ကီး ဒ်ခီဖျိလၢပပိာ်ထွဲအခံအသိးန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤတဖၣ် လၢပသမၢအလီၢ်တအိၣ်ဘၣ်အဃိ, ဒ်ပတၢ်ဂ့ၢ်စံးပှၤအသိး ပကဘၣ်မူလၢတၢ်နာ်ဒီးတၢ်မၤလီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဝဲသ့ၣ်ကိးဒံကိးနီၢ်ဒဲး န့ၣ်မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မးလီၤ.